ကဲ အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ထံၣ်လိာ်သးဒီးယၤလၢ Karen Knowledge Talk Channel အဝဲ ဖဲဖဲအံၤလၢတနံၤညါအံၤ ကဲဝဲဒၣ်လါ June 25 သီ 2026 ဟါလီၤခီတၢ်ကစီၣ်တၢတဘိန့ၣ်လီၤ. ကတဲဘၣ်ဃးတၢ်ဂ့ၢ်တၢ်ကျိၤလၢ Ukraine, Russia, Euro, NATO တစဲးဖိမ့ၢ်နီၤ. ဖဲဖဲအံၤန့ၣ် သမူသကိးသ့ၣ်အဝဲ ယက တဲစးထီၣ်ဆိဝဲဒၣ်လၢ Ukraine အတၢ်ဒုးနီၤ. ကိးမုၢ်နံၤဒဲးန့ၣ်ဒုး အကဲဝဲဒၣ် Russia ဒီး Ukraine ဒုးခးလီၤအသးလီၤ. ခးလီၤအသးလၢ drone ခးလီၤအသးလၢအမျိာ် ဒ်သိးပတဲခဲခဲန့ၣ် အကဲဝဲဒၣ်ဆၢကတီၢ်လၢ Russia ဘၣ်တူၢ်တၢ်လံ. Russia ဘၣ်တူၢ်တၢ်ကဲကဲလဲၣ်န့ၣ် Ukraine န့ၣ် အိၣ်ဝဲဒၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲးလၢခဲခဲန့ၣ် အကဟံးက့ၤဝဲဒၣ် Crimea နီၤ. အကဟံးက့ၤဝဲဒၣ် Crimea လၢပတဲဝဲဒၣ် Ukraine အကီၢ်ရ့ၣ်တပဲ လၢ Russia ဟံးန့ၢ်ဝဲဒၣ်လၢ2014 ဖဲန့ၣ် ဒီး Crimea တက့ၢ်န့ၣ် အဝဲတကဲဘူးလိာ်အသးဒီး Russia အကီၢ်မိၢ်ပှၢ်နီတစဲးဘၣ်. ဒီး Russia ဟံးဝဲ2014 ဝံၤလီၢ်ခံ 2016 န့ၣ် Putin တ့ထီၣ်ဝဲဒၣ်တိၤဖးထီတဘိ ပကိးဝဲဒၣ်လၢ Kursk ခဲခဲအံၤန့ၣ် Ukraine ကခးလီၤပှီၤဝဲဒၣ်လီၤ. မ့ၢ်လီၤပှီၤလံဘျီဒ်န့ၣ် connection တၢ်ကဲဘူးလိာ်သးဒီး Russia ကီၢ်မိၢ်ပှၢ်ဒီး Crimea န့ၣ် အတအိၣ်လၢၤဘၣ်. အတအိၣ်လၢၤဘၣ်. Radar လၢအဆီလီၤအသး defense လၢအဆီလီၤအသးဖဲ တၢ်ဒီသဒၢဝဲဒၣ်လၢ Crimea တၢ်ဒီသဒၢဝဲဒၣ်လၢတိၤခိၣ်ကၠီၣ် တၢ်ဘၣ်ယိၣ်ဝဲဒၣ်လၢတၢ်ကခးလီၤပှီၤတိၤမ့ၢ်ဧါ လၢအပူၤကွံာ်န့ၣ် Ukraine ခးဝဲဒၣ်တဘျုးဘျီညါ သးပတဲန့ၣ် အဟးဂီၤအိၣ် နာ်က့လၢအကဟးဂီၤလၢအကကၢ်တိၤညါလၢပှၤဘီဝဲတသ့ဘၣ်တအိၣ်နီတဘျီဘၣ်နီၤ ဟးဂီၤတက့တခီတက့တခီ အဖီခိၣ်တၢ် Russia ဒုးဆီလီၤဃာ်တၢ်ဒီသဒၢသ့ၣ်အိၣ်က့မ့ၢ်နီၤ ဒီးလၢခံန့ၣ် ပျံၤဝဲဘၣ်နၢ်ဘၣ်နၢ်လီၤ အတၢ်ဝံၤ အတၢ်ကဲထီၣ်က့ၤသူကဒါ သနာ်က့တဘျီညါန့ၣ် Ukraine target ဝဲဒၣ်လၢကခးလီၤပှီၤဒီး ခီပညီန့ၣ် ကမၤထီၣ်တဲာ်ဝဲဒၣ်တၢ်ဆဲးကျိး တၢ် connection နီၤ တၢ်ကဲဘူးလိာ်အသးလၢ Russia ကီၢ်မိၢ်ပှၢ်ဒီး Crimea န့ၣ်လီၤ. မ့ၢ်တဲန့ၣ် အညီညီဖိလီၤ. ကျဲလၢအဂၤလၢ Russia ကလဲၤဝဲဒၣ်ဆူ Crimea န့ၣ် တသ့လၢၤဘၣ်. ကလဲၤလၢထံ ကဘၣ်လဲၤဒိးဝဲဒၣ် ferry ဧါ ကဘၣ်လဲၤဒိးဝဲကဘီဧါ တမ့ၢ်တၢ်လၢအညီဘၣ် ကဘျးဝဲဒၣ်ဒီး Ukraine အ drone စံ drone လီၤ. အဃိသတးန့ၣ်ဒီး အဝဲအံၤလၢ Russia ဘၣ်ကွၢ်ဆၢၣ်မဲာ်ဝဲဒၣ်ဖးနးညါ ဒီးထံဖိကီၢ်ဖိကမျၢၢ်လၢအအိၣ်ဝဲဒၣ်လၢ Crimea သ့ၣ်တဖၣ်န့ၣ် ခဲခဲန့ၣ် အဝဲသ့ၣ်သ့ၣ်ညါဝဲဒၣ်လၢတၢ်ပူၤဖျဲးလၢအဝဲသ့ၣ်အဂီၢ်တအိၣ်လၢၤဘၣ်. နမ့ၢ်ကတးထီဝဲဒၣ်ဖဲ နမ့ၢ်ကတးထီဝဲဒၣ်ဖဲ Crimea ကီၢ်ရ့ၣ်တပဲန့ၣ်န့ၣ် လၢအဝဲတကဲဘူးလိာ်အသးဒီး Russia ကီၢ်မိၢ်ပှၢ်ဘၣ်န့ၣ် အတၢ်ကကတးထီလီၤ တၢ်ကနးနီၢ်ခဲလၢာ်လီၤ. တလိၣ်တဲလၢသိဘၣ် တၢ်အီၣ်တၢ်အီတၢ်လၢအဂုၤအဂၤန့ၣ် ဘၣ်မနုၤ logic ကျဲသ့ၣ်တဖၣ်န့ၣ် ကဘၣ်ခီဝဲဒၣ်တိၤတဘိန့ၣ်မ့ၢ်နီၤ. ဒီးခဲခဲအံၤန့ၣ် အမၤသးဒ်လဲၣ်န့ၣ် ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ခဲခဲန့ၣ် တဲဝဲဒၣ်အဝဲစံၣ်ထီၣ်ဝဲဒၣ် စးထီၣ်စံၣ်ထီၣ် စးထီၣ်ဟးထီၣ်ဝဲဒၣ်လံ နီၣ်ထီၣ်ဝဲဒၣ်ကဘီ နီၣ်ထီၣ်ဝဲဒၣ် အကါတဂၤတဂၤတဂၤန့ၣ် စးထီၣ်စံၣ်ဝဲဒၣ်လံနီၤ. တနီၤနီၤဒီးကလဲၤစံၣ်ဝဲဒၣ်လၢ Ukraine တနီၤနီၤကလဲၤစံၣ်ဝဲဒၣ်ဆူ Russia ကီၢ်မိၢ်ပှၢ် ဘၣ်မနုၤဃိလဲၣ် အသ့ၣ်ညါလၢမ့ၢ်အိၣ်ဖဲယံာ်ထီၣ်ယံာ်ထီၣ်ဒီးတကဲထီၣ်လၢၤဘၣ်. ဒီးခဲခဲအံၤန့ၣ် Russia အကီၢ်န့ၣ် ကီၢ်ရ့ၣ်အိၣ်ဘ့ၣ် 20 နီၤ. Russia ကီၢ်ရ့ၣ်အဘ့ၣ် 20 န့ၣ် ကီၢ်ရ့ၣ်အဘ့ၣ် 10 အကျါန့ၣ် အသိတအိၣ်လၢၤဘၣ်. သိအိၣ်ဝဲလဲၣ် တၢ်တဒီတလါခံလါအံၤ နနၢ်ဟူဝဲဒၣ် Ukraine ခးသိလီၢ် ခး oil refine ခး gas လီၢ် ခး energy တၢ်လီၢ် ပျ့ၢ်ထီၣ်ဝဲ ပျ့ၢ်က့ၤဝဲအခံမးတချုးဘၣ်ဒီး ခးဝဲ target သ့ၣ်တဖၣ်န့ၣ် တၢ်လီၢ်လၢအရ့ဒိၣ်လဲၤလဲၤလီၤ. ဒီးဟးဂီၤတဟးဂီၤဒ်သိးပတဲန့ၣ်န့ၣ် ခဲခဲန့ၣ် Russia အကစၢ်ဒၣ်လဲာ် အတူၢ်လိာ်ဝဲဒၣ်တၢ်ဂံၢ်စၢ်လၢဟဲဖျါထီၣ်လံမ့ၢ်နီၤ အမ့ၢ်သပှၢ်ကတၢၢ်လၢခဲခဲထံဖိကီၢ်ဖိဘၣ်ကွၢ်ဆၢၣ်မဲာ်ဝဲဒၣ်ဒီး သိတၢ်လဲၤတတုၤက့ၤတတုၤ တၢ်န့ၢ်ဘၣ်သိတအိၣ်လၢၤဘၣ် ဒီးလီၤဆီဒၣ် Crimea ဘ့ၣ်န့ၣ် ထံဖိကီၢ်ဖိစးထီၣ်စံၣ်ဝဲဒၣ်လံန့ၣ်လီၤ. ပမ့ၢ်ကနၣ်ဒီး လီၤဂာ်လၢအညီထီၣ်အဘူးထီၣ်ဝဲဒၣ်ဖးဒိၣ်ညါလၢ Ukraine န့ၣ် အကက့ၤဟံးဝဲဒၣ် အ Crimea တက့ၢ်န့ၣ်မ့ၢ်နီၤ. ဒ်သိးပတဲန့ၣ် Crimea တက့ၢ်န့ၣ် ဒီးကဲဘူးလိာ်အသးဒီး Donbas, Donetsk, Luhansk လၢမုၢ်ထီၣ်တခီပၤန့ၣ်ဒီး အအိၣ်ကဒီးဝဲဒၣ်လၢ Russia အစုပူၤက့ၤ တနီၤဒီးအိၣ်လၢ Russia အစုပူၤ တနီၤဒီးအိၣ်ဒံးဝဲဒၣ်လၢ Ukraine အစုပူၤ, ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် Ukraine န့ၣ် အိၣ်ဝဲဒၣ်ဒီးအတၢ်ရဲၣ်တၢ်ကျဲၤလီၤတံၢ်လီၤဆဲးလၢ အကဟံးက့ၤဝဲဒၣ်လီၤဒီးစးထီၣ်ဝဲဒၣ် action လံ, မၤဝဲဒၣ်တပတီၢ်တပတီၢ်, ခးဂီၤဆိဝဲဒၣ် defense မျိာ်သ့ၣ်တဖၣ်န့ၣ်ဘျီန့ၣ် အိၣ်ကခးလီၤပှီၤတိၤလီၤ. အိၣ်ခိးကွၢ်ဒီးဆူမဲာ်ညါတစဲးဖိကမၤတၢ်သးကဲလဲၣ်, Russia အတၢ်ဒီသဒၢ Russia အဂံၢ်မ့ၢ်တဆူၣ်ထီၣ်ဘၣ် Russia ဟဲက့ၤ ဟူးမ့ၢ်တန့ၢ်ဘၣ်န့ၣ်ဒီး အဝဲ ဆူမဲာ်ညါဒီးအကက့ၤကဒါက့ၤလၢ Ukraine အစုပူၤသ့သ့မ့ၢ်နီၤ, တဲဝဲဒၣ်ကန့ၣ်, ဒီး တဲတဲတဲဒီးတၢ်ဂီၤဟဲသုးဒီးယကက့ၤသုးဒၣ်ကဲ တၢ်ဂ့ၢ်ပိာ်ထွဲထီၣ်ဘၣ်ဃးဝဲဒၣ်လၢ Belarus နီၤ သမူသကိးနီၤ, Belarus ပျံၤတၢ်ကနီၤကရဲးလံခဲခဲ, ဘၣ်မနုၤအဃိလဲၣ်နီၤ Ukraine န့ၣ် အမၤန့ၢ်ဝဲဒၣ်ဖဲအပူၤကွံာ်ခံနွံ, အမၤန့ၢ်ဝဲဒၣ်တၢ်ကစီၣ်လၢ အဟဲဝဲဒၣ်လၢ Belarus အအိၣ်လီၤ. ဘၣ်မနုၤဃိလဲၣ် ပှၤဂဲၤထံရူၢ်ကီၢ်သဲး influencer သ့ၣ်တဖၣ်န့ၣ်န့ၣ်လၢ ဟူးဂဲၤတဘၣ်သူၣ်ဘၣ်သးဝဲဒၣ်အပဒိၣ်ပပှၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢအကီၢ်တဘူၣ်ဘၣ်. အဝဲသ့ၣ်လဲၤစံၣ်အိၣ်ဒၣ်လၢ Poland လဲၤစံၣ်အိၣ်ဒၣ်လၢ Europe လဲၤစံၣ်အိၣ်လၢကီၢ်အဂၤန့ၣ် အဆှၢန့ၢ်ဝဲဒၣ် Ukraine တၢ်ကစီၣ်လၢ Russia န့ၣ် အိၣ်ဝဲဒၣ်ဒီးတၢ်ဟူးတၢ်ဂဲၤလီၤတံၢ်လီၤဆဲး ဆီလီၤပာ်လီၤအသးလၢကခးဖးဒိၣ်ဝဲဒၣ် Ukraine တဝီဂၤဒီး ဒီးကသူအီၤဝဲဒၣ် Belarus အတၢ်လီၢ် ဒီးကသူအီၤစ့ၢ်ကီးဝဲဒၣ် Belarus အဟီၣ်ကဝီၤသ့ၣ်တဖၣ်န့ၣ်န့ၣ်လၢ ဆီလီၤဝဲဒၣ် အ radar တၢၢ် အမ့ၢ် အ data တၢၢ်သ့ၣ်တဖၣ်လၢမၤစၢၤဝဲဒၣ် Russia အ drone မ့ၢ်နီၤ. ဖဲန့ၣ်ဝံၤအလီၢ်ခံန့ၣ် Ukraine န့ၢ်ဘၣ်တၢ်ကစီၣ်ဝံၤလီၤတံၢ်လီၤဆဲးဒီးက့ၤကွၢ်ကဒါဝဲထံၣ်န့ၢ်ဝဲဒၣ်တၢ်ဟူးတၢ်ဂဲၤန့ၣ်အဖီခိၣ်ဒီး အဝဲတ့ပလီၢ်ဝဲဒၣ် Belarus အကီၢ်ခိၣ်လၢ Lukashenko န့ၣ် တဲဝဲဒၣ်လၢ ယဲန့ၣ်တၢ်ဆၢကတီၢ်နွံသီ, အတၢ်နွံသီပှဲၤဒီး ပှဲၤပှဲၤတပှဲၤပှဲၤဒီး Belarus အကီၢ်ခိၣ်နာ်က့န့ၣ် ခဲခဲ Ukraine တဲဝဲဒၣ်လၢ အတၢ်ဖျိးဝဲဒၣ်လံ. ဘၣ်မနုၤအဃိလဲၣ် Ukraine တဲဝဲဒၣ်ယသ့ၣ်ညါ, ဒီးခဲခဲန့ၣ် ယလီၤတံၢ်ဃာ်ဝဲဒၣ် target လၢနကီၢ်ပူၤန့ၣ် အတီၤယဲၢ်ကယၤ, ယလီၤတံၢ်ဃာ်ဝဲဒၣ် target လၢနကီၢ်ပူၤတီၤ အဝဲဒၣ်အတီၤယဲၢ်ကယၤလၢယထံၣ်ဝဲဒၣ်, နမၤစၢၤဝဲဒၣ် Russia အ drone ဟဲယူၤ data တၢၢ် မတၤတၢၢ် မ့ၣ်အူတၢၢ်သ့ၣ်တဖၣ်န့ၣ်မ့ၢ်နီၤ, နမ့ၢ်တထုးကွံာ်ဘၣ်ဒ်န့ၣ် နမ့ၢ်တမၤဖျိးဘၣ်န့ၣ် ယကခးလီၤသပှၢ်တၢၢ်လီၤ ဟ့ၣ်တၢ်ဆၢလၢနွံသီ ဒီးတနံၤညါတၢ်ကစီၣ်တဲဝဲဒၣ်လၢ Belarus ထုးဝဲဒၣ်လၢကၠီလံ, Belarus ထုးဝဲဒၣ်လၢကၠီလံ အဃိန့ၣ် အပျံၤတၢ်စ့ၢ်ကီးမ့ၢ်နီၤ. ဘၣ်မနုၤအဃိလဲၣ် Ukraine တဲအီၤတၢ် န Moscow မး ယခး easy န့ၣ် ဒ်သိးနကီၢ်အိၣ်ဖဲယကပာ်ထံးဒ်တၢ် ယ drone န့ၣ် လၢနဂီၢ်န့ၣ် easy လီၤမ့ၢ်နီၤ. အဃိန့ၣ် အဝဲပျံၤတၢ်တနီၤစ့ၢ်ကီး, ဒီးခဲကဲ Ukraine အကီၢ်ခိၣ်တဲဝဲဒၣ်လၢ Zelenskyy တဲဝဲဒၣ်လၢ တထံၣ်ဝဲဒၣ်တၢ်ဟူးတၢ်ဂဲၤ data တၢၢ် စးယါတၢၢ် အဝဲဒၣ်မ့ၣ်အူတၢၢ်သ့ၣ်တဖၣ်န့ၣ်လၢ Belarus အကီၢ်ပူၤန့ၣ် ဟူးဂဲၤဝဲဒၣ်လၢၤဘၣ်မ့ၢ်နီၤ. အဃိသတးန့ၣ်ဂ့ၤလီၤ တဲဝဲဒၣ်ကဲန့ၣ် အဃိန့ၣ် က့ၤကွၢ်က့ၤလၢ Belarus န့ၣ် အတၢ်နာ်ယံၤမူကီးသ့ၣ်နီၤ. တၢ်ပမ့ၢ်သ့ၣ်နီၣ်ထီၣ်က့ၤန့ၣ် အဝဲဒီးအမၤသရၣ်လၢ Russia ဒီး အါနၢ် Russia ယသနာ်က့တကီၢ်တကပၤဒီး ဘၣ်ကွၢ်ဒီးလၢ အကစၢ်ကီၢ်ဒီးအကစၢ်ထံဖိကီၢ်ဖိအဂီၢ် တအဲၣ်ဒိးတွံၢ်နုာ်အသးလၢတၢ်ဒုးတၢ်ယၤပူၤစ့ၢ်ကီးဘၣ်မ့ၢ်နီၤ. ဒီးဖဲဖဲန့ၣ်န့ၣ် အဝဲ သုမ့ၢ်သ့ၣ်နီၣ်ထီၣ်က့ၤလၢ 2022 Russia လဲၤဒုးဝဲဒၣ် Ukraine န့ၣ် အသူဝဲဒၣ်တၢ်လီၢ်လၢမုၢ်ထီၣ် Ukraine မုၢ်ထီၣ်ကလံၤစိး ဒီးလၢ ကလံၤစိးလၢကဲဝဲဒၣ် Belarus အကီၢ်ဆၢဒီး Ukraine အဝ့ၢ်ခိၣ်န့ၣ် ဘူးဘူးလီၤ ဒ်သိးပတဲန့ၣ် Russia သူစ့ၢ်ကီးဝဲဒၣ်တၢ်လီၢ်တၢ်ကျဲဖဲန့ၣ်ဒီး အသုးသ့ၣ်တဖၣ်န့ၣ် ဟဲဝဲနုာ်န့ၣ် ဟးထီၣ်ဝဲဒၣ်လၢ Belarus အကီၢ်ဒီးတဲဝဲဒၣ်ကဒုးဝဲဒၣ် Ukraine ခံနွံမၤလဲၤမၤက့ၤ အတခံနွံလၢၤဘၣ် တုၤလၢခဲကဲန့ၣ် နုာ်လီၤလၢယဲၢ်နံၣ်ဒ်သိးပတဲအသိးမ့ၢ်နီၤ. ဒီးခဲကဲန့ၣ် ဒီးဒ်သိးပတဲန့ၣ် အဝဲ Belarus ဒီး မၤထွဲဝဲဒၣ်ဒ်သိးလၢတၢ်ဟ့ၣ်ပလီၢ်အသိးဒီး အတၢ်ကပူၤလၢအဂီၢ်လီၤ. မ့ၢ်တပူၤဝဲဒၣ်ဘၣ်သ့ၣ်အဝဲန့ၣ် ကကဲထီၣ်ဝဲဒၣ် Ukraine အ target မ့ၢ်နီၤ. အန့ၣ်တခါလၢပနၢ်ဟူဝဲတၢ်ကစီၣ် update သး ဒီးမ့ၢ်လၢအခးလီၤသးဒ်န့ၣ်န့ၣ် အခးဝဲဒၣ်ကိးမုၢ်နံၤလီၤ တမူကီးသ့ၣ်ဒီး drone သ့ၣ်တဖၣ်န့ၣ် ယူၤဃီၤတနံၤတနံၤလၢအဘ့ၣ်လၢကယၤ တၢ်ဟးဂူာ်ဟးဂီၤ တၢ်ဘၣ်ဒိဘၣ်ထံး ဒီးတနံၤညါအံၤ အဝဲခးလိာ်ခးလိာ်သးတဲဝဲဒၣ်လၢ ပှၤသဝီဖိသံကဒီးဝဲဒၣ်ဖဲန့ၣ်ခံဂၤလၢ အကိးဝဲဒၣ်ဝ့ၢ် Halka နီၤ အိၣ်ဝဲဒၣ်လၢ Donbas န့ၣ်လီၤ. အဝဲအံၤ ဒီးဖဲဖဲအံၤန့ၣ် အိၣ်တ့ၢ်ဝဲဒၣ်တခါလၢယသးတဲဝဲဒၣ် sorry တနံၤညါအံၤတၢ်ကစီၣ်ပာ်ဖျါဝဲဒၣ်လၢ Europe န့ၣ်နီၤ အအိၣ်ဝဲဒၣ်ဒီးတၢ်အၢၣ်လီၤလၢကဟ့ၣ်လိၣ်ဟ့ၣ်ခီဝဲဒၣ် Ukraine အစ့နီၤ Ukraine Recovery Conference မ့ၢ်နီၤ အဝဲသ့ၣ်အၢၣ်လီၤသးလၢကဟ့ၣ်လိၣ်ဝဲဒၣ် Ukraine စ့န့ၣ် လၢ Euro အစ့ အကကွဲၢ်ခွံကလး ဒီးအကကွဲၢ်ခွံကလးန့ၣ် ခဲခဲန့ၣ် တၢတၢတဝီလၢအစးထီၣ်ပျဲလီၤဝဲဒၣ် တၢတၢတဝီန့ၣ် အကကွဲၢ်သၢကထိဒီးခံကယၤ ယဆိကမိၣ်ကပျဲဝဲသၢဝီ မ့မ့ၢ်သၢဝီန့ၣ် အတၢ်ကပှဲၤဝဲဒၣ်အကကွဲၢ်ခွံကလးမဲလီၤမ့ၢ်နီၤ ဒီး သၢဝီလွံၢ်ဝီသ့ၣ်ညါဘၣ်နီၤ depend လၢအကပျဲလီၤဝဲဒၣ် ခဲခဲတၢၣ်တၢၣ်တဝီန့ၣ် အပျဲလီၤဆိဝဲဒၣ်အကကွဲၢ် 3200 လၢ EU အစ့, ဒီးတမ့ၢ်စ့လၢအမၤစၢၤလိၤလိၤဘၣ်, ဒ်သိးပတဲလၢမၤစၢၤကျါန့ၣ် မၤစၢၤလီၤ, လၢဟ့ၣ်လိာ်ကျါန့ၣ် ဘၣ်ဟ့ၣ်က့ၤလီၤ, မ်ဟ့ၣ်က့ၤအပိၢ်စၢ်ကဲလဲၣ်ဟီဒုဒီး ကွၢ်လၢအဝဲသ့ၣ်အၢၣ်လီၤလီၤအသးလီၤမ့ၢ်နီၤ, မ့ၢ်မူထဲလဲၣ်တၢ် Ukraine န့ၣ် တၢ်ဒုးတၢ်ယၤမ့ၢ်တအိၣ်လၢထံအကီၢ်န့ၣ် အမ့ၢ်မူထီၣ်ဂဲၤထီၣ်က့ၤဝဲဘၣ်န့ၣ်ဒီး အစံးဘှါယဲသ့ၣ်မတၤသ့ၣ်ဘၣ်စ့ၢ်ကီးလီၤ, လၢအကီၢ်ပူၤနာ်က့န့ၣ် ဟီၣ်လၢတၢ်ထူးတၢ်တီၤဒီးအိၣ်က့ၤ တခါ ဒီးပကလဲၤဆူမဲာ်ညါတခါန့ၣ် ယကတဲဝဲဒၣ်ကဲအံၤ နကထံၣ်ဝဲဒၣ်လၢ တၢ်ဂီၤဟဲဖျါထီၣ်တခါအံၤ အဝဲအံၤ Canada ပကတဲ Canada တစဲးဖိနီၤ, တပီၣ်တဲ Canada တၢ်ဂ့ၢ်အါဘၣ်ဒီး Canada ဂ့ၢ်တၢ်ဂ့ၢ်တၢ်ကျိၤအလီၤတိၢ်လီၤဆီတအိၣ်ဘၣ်အဃိသတးန့ၣ်ဒီး ဖဲလၢပမၤန့ၢ်ဝဲဒၣ်တစဲးဖိလၢ defense အခိၣ်နီၤ Canada အသုးတၢ်ဒီသဒၢအခိၣ်န့ၣ် ပာ်ဖျါထီၣ်ဝဲဒၣ်ကဲအံၤနီၤ ခဲခဲန့ၣ် Canada ကပှ့ၤဝဲဒၣ်ကဘီယူၤလၢဖုၣ်ခီၣ်အအိၣ်နီၤ ဒီးမ့ၢ် Canada မ့ၢ်တတ့ဒီးကဘီယူၤဘၣ်ဟးနီၤ ဘၣ်ဟးပှ့ၤဒီးပှၤကဘီယူၤဒီး ဒီးမ့ၢ် Canada မ့ၢ်အတ့ကၢ်ကဘီယူၤဖဲလဲၣ်လဲၣ် တသ့ၣ်ညါဘၣ်နီၤ ကဘီယူၤတခါအံၤသ့ၣ် ဟဲဖျါထီၣ်ဝဲဒၣ်ကဲအံၤ ဒီးဖုၣ်ခီၣ်န့ၣ် ဒ်သိးပတဲန့ၣ် ခဲခဲန့ၣ် အဝဲသ့ၣ်ကဲထီၣ်ဝဲဒၣ်ကီၢ်တဘ့ၣ်လၢ အကစးထီၣ်ဆှၢဟးထီၣ်ဝဲဒၣ်တၢ်စုတၢ်ကဝဲၤလၢအဃၢ လၢညါန့ၣ် အမၤတန့ၢ်ဘၣ်နီၤ ဒ်သိးယတဲန့ၣ် ဖုၣ်ခီၣ်န့ၣ် စးထီၣ်လၢအဆူတၢ်ဒုးခံဘျီဘျီဝံၤလီၢ်ခံန့ၣ် ပှၤကွဲးလီၤဃာ်န့ၢ်အီၤ တၢ်သိၣ်တၢ်သီလၢအဝဲသ့ၣ်ကဘၣ်မူထွဲမၤထွဲဝဲဒၣ်န့ၣ် တဲလၢဆါတဂ့ၤမ့ၢ်နီၤ တ့မးတန့ၢ်ဘၣ် ပှ့ၤအတန့ၢ်ဘၣ်နီၤ အိၣ်ဝဲကနီၤ ခဲခဲလၢတၢ်အိၣ်သးအဖီခိၣ်န့ၣ်နီၤ ခဲခဲအဝဲလၢညါဒုး အဝဲထီဒုၣ်ဒါလိာ်သးဒီးအမဲရကၤချၢခံလီၤ တကဲထီၣ်ဒီးအမဲရကၤသိၣ်မှံၤဒီးကဲစ့ၢ်ကီး G7 ခဲမ့ၢ်ဧါ အဃိနီၤ အဝဲ တၢ်အိၣ်သးဆီတလဲဖီခိၣ်န့ၣ် အဝဲဒၣ်ဘၣ် ဆီတလဲဝဲဒၣ်တၢ်သိၣ်တၢ်သီခဲလၢာ်ဒီးထုးထီၣ် ဆါက့ၤဝဲဒၣ်တၢ်စုတၢ်ကဝဲၤန့ၣ်န့ၣ် ဘှီက့ၤဝဲဒၣ်တၢ်သိၣ်တၢ်သီဝံၤလံဒီးမၤအါထီၣ်သုးမၤထီၣ်မနုၤမတၤမ့ၢ်နီၤ ကတ့တုၤလၢကဘီခးတၢ် ကဘီထံလာ် ဖဲတုၤလၢကဘီယူၤခးတၢ် ဒီး Canada ဒုး စိတ်ဝင်စား လၢကလဲၤပှ့ၤစၢၤဝဲဒၣ် ဖုၣ်ခီၣ်န့ၣ်လီၤ. ဒီးအတတ့ဝဲဒၣ်တဂၤဘၣ်နီၤ ဖုၣ်ခီၣ်တတ့ဝဲဒၣ်တဂၤဘၣ် အိၣ်ဝဲဒၣ်ကီၢ်သၢဘ့ၣ်လၢမ့ၢ်ဝဲဒၣ် Italy, Italy ဒီးဖုၣ်ခီၣ် ပာ်ဖှိၣ်သးလၢအဝဲသ့ၣ်ကတ့သကိးဝဲဒၣ်ကဘီယူၤခးတၢ်န့ၣ်လီၤ. ဒီး Canada ကလဲၤပှ့ၤစၢၤဝဲဒၣ်ဒီးဝဲဒၣ်ကစးထီၣ်သူအီၤဝဲဒၣ် ဆူမဲာ်ညါလၢတၢ်ဒီသဒၢဒၣ်အထံအကီၢ်န့ၣ်လီၤ. လဲၤတခါ ကဲ ဖဲအံၤကတဲဝဲဒၣ်လၢအံၤနီၤ တၢ်တဂၤန့ၣ် အကဲဝဲဒၣ် Mark Rutte လၢအကဲဝဲဒၣ် NATO အခိၣ် ခဲခဲအံၤန့ၣ် အဝဲဒၣ်မဟါတနံၤန့ၣ် လဲၤထံၣ်လိာ်အသးဒီး ကီၢ်ခိၣ် Donald Trump ဒီး တဲသကိးတၢ်မ့ၢ်နီၤ ဒီးတၢ်လၢ NATO န့ၣ် အမဲရကၤ ကီၢ်ခိၣ် Donald Trump သးတမံအီၤဘၣ် တၢ်ဂ့ၢ်တဘျုးမံၤတဘျုးခါနီၤ ဒီးလၢအကျါတခါဘၣ်ဃးလၢ Iran အတၢ်ဒုး ဖဲယကတဲတၢ်ဂ့ၢ်တခါလီၤလၢအဘၣ်ဃးဝဲဒၣ်အဝဲသ့ၣ် တဲအါလီၤအသးလၢ Iran အတၢ်ဒုးန့ၣ် ထီဘိထီဘိန့ၣ် အမဲရကၤကီၢ်ခိၣ် Donald Trump တဲဝဲဒၣ်လၢ နသု NATO တရၢန့ၣ် လၢအိၣ်လၢ Europe န့ၣ် သုတမၤစၢၤယၤနီတစဲးဘၣ်. သုတမၤစၢၤယၤလၢတၢ်ဒုးလၢယဒုးဝဲဒၣ်ဒီး Iran လၢဘျီအပူၤကွံာ် April February န့ၣ်ဘၣ်. တမၤစၢၤဘၣ်ကလဲၣ်န့ၣ် ဒ်သိးတဲတၢ်အမ့ၢ် အလဲၤကိးပှၤညီတဘျုးဘျီညါ ပှၤတမၤဃုာ်ဘၣ် ပှၤမၤ ပှၤတလဲၤမၤဘူးပှၤသးဘၣ်မ့ၢ်နီၤ ပှၤတအဲၣ်ဒိး join ဝဲလၢတၢ်ဒုးပူၤဘၣ်. ဒီးအဝဲလဲၤမၤတၢ်ဒုးအီၤဒ်န့ၣ် တမျိုးတပါက့ၤ ကလဲၤအါဒီးတတဲကျၢၤသိၣ်မှံၤက့ၤဘၣ် သိၣ်မှံၤအါတကတီၤသးက့ၤဘၣ်. ဒီး consequence ကပိာ်ထီၣ်ဘၣ်ဖုးလၢထံကီၢ်သ့ၣ်တဖၣ်န့ၣ် အဂီၢ်ဒီး တလဲၤ join အီၤဘၣ်မ့ၢ်နီၤ. ဒီးဖဲဖဲန့ၣ် Mark Rutte တဲဝဲဒၣ်ကလဲၣ်နီၤ နတဲဒ်န့ၣ်တသ့ဘၣ်နီၤ နတဲလၢ NATO တမၤစၢၤနၤဘၣ်ကလဲၣ်နီၤ က့ၤကွၢ်ကဒါက့ၤဝဲဒၣ် အမဲရကၤသုး air military base အိၣ်ဝဲဒၣ်လၢ air force base န့ၣ် အိၣ်ဝဲဒၣ်လၢ Europe န့ၣ် ပှဲၤတီၤလဲၣ်. ဒီးလီၤဆီဒၣ် Italy နီၤ အဝဲလဲၤတဲဝဲဒၣ်လၢ Italy ကဒီး Italy န့ၣ် တဲဝဲဒၣ်နကဘီယူၤအိၣ်ဝဲဒၣ်တစှၤန့ၢ်အဘ့ၣ်50ဘၣ်. ဒီးယူၤထီၣ်ကၠီၣ်လီၤဝဲဒၣ်န့ၣ် တစှၤန့ၢ်ဝဲဒၣ်အဘျီ40ဘၣ် လၢ နမၤတၢ်ဒုးဒီး Iran အဆၢကတီၢ်န့ၣ်နီၤ. နတဲဒ်လၢ ပှၤတမၤစၢၤနၤဘၣ်သ့ကလဲၣ်နီၤ. ကဲ အဲၣ်ဒိးတဲဝဲဒၣ်လၢ မ့ၢ်တလဲၤခးစၢၤ မ့ၢ်တလဲၤဘိစၢၤ မ့ၢ်တလဲၤ လဲၤတၢၤလီၤစၢၤ မ့ၢ်ပိၢ်ဘၣ်ဒၣ်ကစၢၤန့ၣ် ခီပညီ at least န့ၣ် အကဘီယူၤလၢဟူးဂဲၤဝဲဒၣ်လၢတၢ်ဒုးတၢ်ယၤအိၣ်ဘူးဝဲဒၣ်ဒီး Middle East တၢ်ဒုးဖဲဖဲန့ၣ်လၢ Europe ထံကီၢ်အလီၤဆီဒၣ် Italy န့ၣ် ပပျဲမီၤနၤတၢ်ခွဲးတၢ်ယာ်လၢနကဘီယူၤန့ၣ် အိၣ်ဝဲဒၣ်ဘ့ၣ်50န့ၣ် ယူၤထီၣ်ကၠီၣ်လီၤလၢတၢ်ဟူးတၢ်ဂဲၤတဘျီညါအံၤလၢနဒုးတၢ်န့ၣ် အန့ၣ်န့ၣ် တမ့ၢ်တၢ်မၤစၢၤယၤနီၤ. အဝဲ NATO အခိၣ် Mark Rutte တဲဝဲဒၣ်ကၠၢ်ကၠၢ်န့ၣ် တဲဝဲဒၣ်ကၠၢ်ကၠၢ်န့ၣ်ကဒီးဘျီဒုန့ၣ် ခဲန့ၣ် ပြဿနာ ထီၣ်ကဒီးဝဲဒၣ်လၢ ထံဖိကီၢ်ဖိကမျၢၢ်လၢ Italy ဒီး အကိတိာ်ခိၣ်လၢအကဲဝဲဒၣ် Giorgia Meloni နီၤ တၢ်ပိာ်မုၣ်ဂၤအံၤ တၢ်ပိာ်မုၣ်ဂၤအံၤဒူမး ကွၢ်ကဲလီၤ ပှၤပိာ်မုၣ်ကဲကီၢ်ခိၣ်န့ၣ်န့ၣ် တမ့ၢ်ပှၤပိာ်မုၣ်ကလီကလးဘၣ်နီၤ. ဒီးဖဲဖဲန့ၣ် တၢ်သံကွၢ်အိၣ်ထီၣ်ဝဲဒၣ်လံ တၢ်သံကွၢ်အိၣ်ထီၣ်ဝဲဒၣ်လၢ ကမျၢၢ်န့ၣ်သံကွၢ်ဒၣ် အကီၢ်ခိၣ်မုၣ်ဂၤမ့ၢ်နီၤ အကိတိာ်ခိၣ်မုၣ်ဂၤန့ၣ် နတၢ်န့ၣ်ကၢ်လီၤ ဆူမဲာ်သးနတဲအခီၣ်ထံးန့ၣ် နအၢၣ်လီၤပှၤလၢ နတလဲၤတွံၢ်နုာ်လီၤနသးလၢ တၢ်ဒုးတၢ်ယၤလၢ Iran ဘၣ် နဒုးခူသူၣ်တၢ်ဒီး နဒုးခူသူၣ် ခီပညီနမၤစၢၤခူသူၣ်အမဲရကၤလၢ နလဲၤဒုးတၢ်ဒီး Iran နီၤ တၢ်သံကွၢ်အိၣ်ထီၣ်ဒီးဝဲဒၣ်လၢ Italy အကီၢ်ခိၣ်မုၣ်ဂၤဒီးလၢအဘၣ်စံးဆၢဒီးတၢ်လံ, တဲဝဲဒၣ်တမ့ၢ်ဘၣ်. အဃိန့ၣ်န့ၣ် ခဲခဲအံၤန့ၣ် အဘၣ်ဘှါရှဲက့ၤဒီးဝဲဒၣ်လၢကိတိာ် sorry လၢ NATO အခိၣ်တဂၤန့ၣ် တၢ်ကတိၤတဖျၢၣ်အဃိလၢ အဝဲ ကဘီယူၤလၢအလဲၤဒုးတၢ်လၢ Iran န့ၣ်နီၤ ယူၤထီၣ်ကၠီၣ်လီၤဝဲဒၣ်တကးန့ၣ်အဘျီ 40 လၢ Italy ဘၣ်န့ၣ် ဘၣ်မနုၤဃိလၢ Italy န့ၣ် ဘၣ်ယိၣ်ဝဲဒၣ်လၢ Iran ကကွၢ်ကၠူၣ်အီၤမ့ၢ်နီၤ အီ နၤနပၣ်ယ့ၢ်မၢ အဝဲကကဲထီၣ် target နီၤ အဝဲသ့ၣ်တအဲၣ်ဒိးကဲ ဘၣ်မနုၤလၢတၢ်အပြဿနာဒီးတအိၣ်လီၤအသးဘၣ် ထဲန့ၣ်ညါဘၣ်မ့ၢ်နီၤ အဝဲတအဲၣ်ဒိးကဲဝဲဒၣ်ကဲကဲန့ၣ်ဘၣ်. အဃိသတးန့ၣ်ဒီး ခဲခဲအံၤန့ၣ် အဝဲဘၣ်ရှဲက့ၤဒီးဝဲဒၣ် အတၢ်ကတိၤတထံၣ်န့ၣ်ဒီးလၢအီၤဒီး Italy အဘၢၣ်စၢၤ Italy အကီၢ်ခိၣ်န့ၣ်က့ ဘၣ်ရှဲပၠးက့ၤဒီးဝဲဒၣ်ကမျၢၢ်ဖိ ဘၣ်လၢကမျၢၢ်ဖိတအဲၣ်ဘၣ်နီၤ ကမျၢၢ်ဖိတအဲၣ်ဝဲဒၣ်လၢအကဘၣ် မၤဘျးအသးဒီးတၢ်ဒုးလၢ Iran န့ၣ် နီတစဲးဘၣ်. ဒီးမ့မ့ၢ်ဒ်န့ၣ်သၢပျၢၤဒ်သိးလၢ NATO အခိၣ်တဲဝဲဒၣ်ဒုး ယကီၢ်ခိၣ်ဂၤဒုး မၤခူသူၣ်တၢ်မၢနီၤ အဃိန့ၣ် ယတစံးဆါနၤဘၣ်. မ့ၢ်နၤဒုး နတဲတမျိုး နမၤတမျိုး ကဲတမျိုးန့ၣ် အတကဲထီၣ်ဘၣ်မ့ၢ်နီၤ အဃိန့ၣ် အကဘၣ်လူၤဖံးက့ၤဝဲဒၣ်နးချုးလၢ အဝဲတၢ်ကတိၤခါဖီခိၣ်မ့ၢ်နီၤ. ဒီးဘၣ်မနုၤဃိလဲၣ် ဒ်သိးပမ့ၢ်က့ၤကွၢ် Italy ဒီး Spain နီၤ Spain နာ်က့န့ၣ် အဝဲ ဒူသံလီၤနီၤ လၢအဝဲတဟ့ၣ်တၢ်မၤစၢၤတပျဲကဘီယူၤကၠီၣ်လီၤဟးထီၣ်နီတစဲးဘၣ်လၢ Iran အတၢ်ဒုးဒီးအမဲရကၤဖဲမဟါကအၢန့ၣ်မ့ၢ်နီၤ အမဲရကၤလိၣ်ဘၣ်န့ၣ်တပျဲဘၣ်အဃိသတးန့ၣ် အ့ၣ်လိာ်သးဒ်သိးပတဲမ့ၢ် တဲအါလိာ်သး မ့ၢ်သးကမၤထီၣ်အ tariff ဟီ မ့ၢ်မနုၤအမတၤ Italy နာ်က့နီၤ တအဲၣ်ဝဲသ့ၣ်တအဲၣ်ဒိးဘျးအသးဘၣ်. သနာ်က့ဒ်လဲၣ်ဒ်လဲၣ်ဒီးတၢ်ဒုးအီၤဒ်သိးပတဲန့ၣ်မ့ၢ်နီၤ ဖုထြၢးတဲဝဲဒၣ်ဝံၤလံယါနီၤ ဝံၤလံတဝံၤလံတၢ်တဲသကိးမၤသးကဲလဲၣ်န့ၣ် ပကတဲန့ၢ်လိာ်သးလၢတၢ်ကစီၣ်ခဲကအုတဘိနီၤ မဟါတနံၤအီၤ ယတဟဲတဲ Iran တၢ်တဲသကိး အတၢ်ကစီၣ် update ဘၣ်အဃိသတးန့ၣ်နီၤ ယကဟဲတဲဝဲဒၣ်လၢခဲကအု ပမၤ န့ၢ်တၢ်ဂ့ၢ်တၢ်ကျိၤ ပကဟဲဟ့ၣ်နီၤဟ့ၣ်ခီလိာ်သးမ့ၢ်နီၤ. အအံၤတခါလၢတၢ်ကစီၣ်တဘိအံၤ ပတဲဘၣ်လိာ်သးန့ၣ်လီၤ. ဘၣ်ထွဲဘၣ်ဃးဝဲဒၣ်လၢအံၤကဲးလံန့ၣ်ကဲး ပာ်ဖှိၣ်လိာ်သးလၢကဲထီၣ်ဝဲဒၣ်တၢ်ကစီၣ်တဘိန့ၣ်လီၤ. ဘၣ်မနုၤဃိလၢတၢ်လၢယတဲညီနုၢ်ဒီးအိၣ်တၢ်သ့ၣ်တဖၣ်န့ၣ်လီၤ. ပကကွၢ်ကၠူၣ်ကဒီးဝဲဒၣ်လၢဆူမဲာ်ညါ Russia မ့ၢ် ကမၤဝဲဒၣ်ကလဲၣ် ခဲအံၤအတၢ်ဖးနးလံ ဒ်သိးပတဲန့ၣ်မ့ၢ်နီၤ ထံဖိကီၢ်ဖိန့ၣ်က့ဘၣ်တူၢ်ဘၣ်ခီၣ်ဘၣ်တၢ်စးထီၣ်ဝဲဒၣ်လံန့ၣ်လီၤ. တၢ်ဘျုးလီၤကိးဂၤဒဲး.